ပကမ့ၢ်ဆဲးလီၤပသးဒုး, ဒ်ဒ်မ့ၢ်သုးက့လွံၢ်ဒုး, တၢ်ကစီၣ်မ့ၢ်လီၤဆီလၢအဂီၢ်ဒုး, မ့ၢ်ဆဲးလီၤသးတချုးဘၣ်နီၤ, ဘၣ်မနုၤဃိလဲၣ်, လၢယအိၣ်ဒုး, မ့ၢ်မုၢ်မးဆီမးတအိၣ်အိၣ်သီၣ်ဒံးဒီး, မ့ၢ်ခိၣ်နၢ်တဒူၣ်ဒီး, အအိၣ်သီၣ်လၢအဘျၢအဖိးတအိၣ်အဂီၢ်ဒုး, ပကစၢ်ဘၣ်အိၣ်အိၣ်ဆိးလၢအဝဲသ့ၣ်မဲာ်ညါကဲ, အဃိတၢ်န့ၣ်, ယအဲၣ်ဒိးတဲဒ်အံၤလီၤ. မ့ၢ်ပသုးခိၣ်အဲၣ်ခွံအတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤ အတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, အတလဲၤခးသံဘၣ်နီၤ, ကီၢ်သဲးလၢ ပှၤကမျၢၢ်ဖိ, အတမ့ၢ်လဲၤမၤကတၢၢ်ထီၣ်ကတၢၢ်လိာ်သးလၢထံလီၢ်ကီၢ်ပူၤလၢ ကလဲၤမၤသံအပှၤကလုာ်, လၢခိၣ်နၢ်သုးရ့ၣ် 10 ဧါ, လၢသုးက့လွံၢ်, အဝဲကဘၣ်ကူၣ်ထီၣ်အၢသီ ကဘၣ်သူၣ်ထီၣ်သးထီၣ် ကဘၣ်ဒိၣ်ကၠိဒိၣ်ကမီၤ ကဘၣ်ကူၣ်ဒီးဖးလီၤတၢ်လၢယပှၤကလုာ်သုးမုၢ်သံၣ်ဘိလၢယခိၣ်ယနၢ်သ့ၣ်တဖၣ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီအဖီခိၣ်န့ၣ် အဆိကမိၣ်လၢအသးယါလဲၣ် ယဘၣ်သးသ့ၣ်ညါဝဲအဂ့ၢ်တခါန့ၣ်, အဃိသတးန့ၣ်ဒီး ယအဲၣ်ဒိးတဲဒ်အံၤမး, အဝဲသ့ၣ်အပာ်ဒံၣ်လၢပယီၤနီၤ, ပာ်ဒံၣ်လၢပယီၤ ဘုၣ်အါဒီးပယီၤလၢပထံလီၢ်ကီၢ်ပူၤနီၤ လၢသုးက့လွံၢ်အပူၤ, မ့မ့ၢ်ပှၤလၢအအဲၣ်တၢ်မ့ၢ်တၢ်တီ မ့မ့ၢ်ပှၤလၢအအဲၣ်အပှၤကလုာ်န့ၣ် အဝဲသ့ၣ်န့ၣ် ခီဂုာ်ကျဲးစၢးဂဲၤဆၢထၢၣ်တြီဆၢပယီၤ, မ့မ့ၢ်လၢခိၣ်နၢ်လၢအအဲၣ်ပယီၤ, အအဲၣ်ပယီၤအကျိၣ်အစ့, အအဲၣ်ပယီၤအဖိအမါအဖိအလံၤ, ထံၣ်ဝဲသ့ၣ်တမုာ်ဘၣ်, ကွၢ်ဝဲသ့ၣ်တမုာ်ဘၣ် လၢပှၤတၢ်လၢပယီၤသ့ၣ်တဖၣ်န့ၣ်, ယအဲၣ်ဒိးတဲဒ်အံၤလီၤ. မ့ၢ်တိၣ်န့ၣ်ကွၢ်မ့ၢ်တမုာ်ဘၣ် မ့ၢ်ထံၣ်ဘၣ်ဝဲလၢ ပယီၤဘၣ်ဒိဒီးပယီၤအတၢ်သံတၢ်ပှၢ်အိၣ်ဒီး ကွၢ်ဝဲမ့ၢ်တမုာ်န့ၣ် ဘံၣ်န့ၣ်သုမ့ၢ်တိၣ်န့ၣ်နဟူဧါ, သုဘံၣ်မ့ၢ်တဘၣ်ဘၣ်န့ၣ် က့ၤကျးတၢ်ဒီး spray ကြုံန့ၣ်နဟူဧါ, ကျးတၢ်ယီၤခုခုအါန့ၣ်သုထံၣ်ဘၣ်, မ့မ့ၢ်ပယီၤအတၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ်နီၤ, ကွၢ်ဝဲဒၣ်မုာ်ဘၣ်, အမ့ၢ်တိၣ်ဆါ ဘၣ်ထွဲဒီးအခီၣ်နီၤ, ဘၣ်ထွဲဒီးအဝဲသ့ၣ်အချၢဃံသးထီၣ်လီၤဝဲန့ၣ်, မ့မ့ၢ်လၢယပှၤကလုာ်အတၢ်ဘၣ်ဒိဘၣ်ထံး, ပယီၤမၤသံမၤဝီ, ပယီၤဆဲးဒီးမ့ၣ်ပိၢ်, သုဒၣ်လဲာ်လၢနီၤ, ဖိလၢဟ့ၣ်ဖုဘိဘၣ်သံ, ဖိဒီးဘၣ်သံ, လၢတၢ်ကမၣ်တအိၣ်နီတမံၤဘၣ်အဖီခိၣ်န့ၣ်, ယတထံၣ် ခိၣ်နၢ်လၢဒၣ်ဖီၣ်လိာ်သးစုဒီးမုၢ်ကျိၤဝဲၤပှၢ်, ဒီး NCA သ့ၣ်တဖၣ်အပှၤန့ၣ် အချၢဃံသးဒီးဘၣ်, ယတထံၣ်ကသုကတီၢ်ဒီးကရဲၣ်ကကျဲၤဒီးဘၣ်, မ့ၢ်တုၤလၢ ပသုးခွံယါဒုၣ်ဒါနီၤ, ယါဒုၣ်ဒါခါဒုၣ်ဒါလီၤဒီး, အချၢဃံန့ၣ် အဃံကဘၣ်တီၢ်ဒီးသးလီၤဝဲန့ၣ်, အါဒၣ်အံၤ ယဂဲၤဆၢထၢၣ်န့ၣ် ယကွၢ်တၢ်ကစီၣ်ဝဲန့ၣ်ဒီး ယနၢ်ဟူဒီးပှၤဟံးအတၢ်ကစီၣ်န့ၣ် ပဝဲ သးတမုာ်နီတကဲးဘၣ်, ကနၣ်ဒီးနၢ်နၢ်ပူၤနီတကဲးဘၣ်, နီၢ်အသးဂဲၤဆၢထၢၣ် ဘီဒုညီ နၢ်ဟူဘီဒု နကလဲၤတီၢ်ဒီးဖဲလဲၤတတီၤလဲၤတီၢ်, ပှၤခးဒုၣ်ဒါ, ပှၤတလဲၤခးအၢကီၢ်သဲးလၢ ပပှၤကလုာ်ဘၣ်, မ့ၢ်ဒုၣ်ဒါခးပပှၤကလုာ် ဒုၣ်ဒါဆဲးပပှၤကလုာ် မၤအၢမၤသီပပှၤကလုာ်, ပှၤမိၢ်ဒုတယံစဲးတအါနၢ် ဖိဒံဖိသၣ်တယံစဲးတအါနၢ်, အဝဲမ့ၢ်လူလၢအလၢာ်န့ၣ်န့ၣ်, ပှၤလၢအသံန့ၣ်တမ့ၢ်သဝီဖိဘၣ်အီၤ, လဲၤသံဃုာ်လၢပယီၤသုးသ့ၣ်တဖၣ်န့ၣ်, ပယီၤသုး အတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤ ဟဲကူၣ်အၢကူၣ်သီဒီးတၢ်ဒီး, မ့မ့ၢ်ယဲဒုး ပယီၤဒံးပယီၤဖိ ယသ့ၣ်ညါလၢပယယါကိးဂၤဒဲးလီၤ. တၢ်လၢနမၤဝဲဒုးန့ၣ် နဘၣ်မၤအချံကိးဂၤဒဲးလီၤ. နဒုၣ်နဒါနမၤဝဲဒုး နမ့ၢ်ပာ်တ့ၢ်က့ၤအချံန့ၣ် ယတဲနၤဒိၣ်ဒီးနမၤက့ၤတၢ်တဲဝဲဒၣ်. နဟူဧါ, နကွၢ်ယကွၢ်သုးခိၣ်ဝဲန့ၣ်န့ၣ် နထံၣ်ဧါ, လီၤလၢအဖိအလံၤနီၤ နထံၣ်ဧါ, ဖီၣ်မူဒါတမၤက့ၤတၢ်မၤမနုၤတမံၤလဲၣ်. တဘၣ်ကူၣ်အၢကူၣ်သီတဘၣ် ကျဲၤဒီးတၢ်လၢဒၣ် ပခိၣ်ပနၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ, ဒီးသုးမုၢ်သံၣ်ဘိလၢအဂဲၤဆၢထၢၣ်တၢ်မ့ၢ်တၢ်တီ ဟ့ၣ်လီၤသးလၢတၢ်မ့ၢ်တၢ်တီအဂီၢ်နီတကဲးဘၣ်. သုးချၢဃံမ့ၢ်သးဖဲဘၣ်ညါန့ၣ်န့ၣ် ကတဲာ်ကတီၤဒီးဘၣ်စ့ သုးကျိၣ်သုးစ့ တတလါဘၣ်တတလါ တတလါဘၣ်တတလါ သုမၤမုၢ်ကျိၤဝဲၤပှၢ်ဘၣ်ပှဲၤဘၣ်ညါဒီးနီၤ, သုးကျိၣ်သုးစ့ကအါကလီၤကလၢသုကဟ့ၣ်လီၤကဒါက့ၤလၢ ပယီၤသုးဝံၤအပှၤ, သုဖီၣ်လိာ်သးတစုဒီးပယီၤသုးတခါန့ၣ် ပယီၤသုးတဲလီၤဒီး အပှၤမ့ၢ်သံတဂၤန့ၣ် ကဘၣ်လီၤဝဲဒၣ်အဘီအလဲ, အဝဲ ဘၣ်နီတမံၤအကတဲာ်ကတီၤဘၣ်စ့ သုးစ့တလိၣ်သုးချၢဃံသးလၢယပှၤကလုာ်ခးပယီၤအဂီၢ်ဘၣ် နဟူဧါ. ယခိၣ်ယနၢ်လၢအဂဲၤဆၢထၢၣ်လၢတၢ်ဘျ့သဲစးန့ၣ် အခးပယီၤ, နဟူဧါ. အိၣ်ဒီးသုဝဲအခါဘၣ်ဒီးကတဲာ်ကတီၤလီၤဝဲလီၤ. သုတဘၣ်ကူၣ်အၢကူၣ်သီဒီး သုမ့ၢ်မၤမၤပျးပျး ပတဲလီၤ. တၢ်လၢပှၤတဲစံးလၢတၢ်လၢကီၢ်သူလ့ၤန့ၣ် မၤဘျုးဘျုး, ပဝဲပမၤတၢ်ဘျုးဘျုးလီၤ, ပတဲတၢ်ဘျုးဘျုးလီၤ, ပတဲတၢ်ရှဲရှဲလီၤ. တချုးလၢ သုးခိၣ်အဲၣ်ခွံအနီၢ်ကစၢ်ယါလီၤဒံးဘၣ်, သုးခိၣ်အဲၣ်ခွံအနီၢ်ကစၢ်ခးလီၤဒံးဘၣ်န့ၣ် ပပာ်လီၤဘၣ်စၢၤတၢ်ကစီၣ်လီၤ. လီဝးနီၤ, သဝီဖိနီၤ, ကီၢ်သူလ့ၤသုးနီၤ, တဘၣ်ပီၢ်လီၤသးခံဒီးပယီၤသုးတဂ့ၤ. သဝီဖိတဘၣ်လဲၤက့ၤ အီၣ်ဃုာ် အိၣ်ဃုာ်ဒီးပယီၤသုးတဂ့ၤ. အဃိန့ၣ် အဝဲတုၤမ့ၢ်ပယီၤအတၢ်သံတၢ်ပှၢ်အိၣ်ဒီးတဘျီန့ၣ် အဝဲ သုးက့လွံၢ် သုးရ့ၣ် 10, သုးဒ့ 10, သုးရ့ၣ် 12 ယၤန့ၣ် ချၢဃံသးအံၤသုးခိၣ်ဖိလ့ၣ်, ချၢဃံမံသးဒ်န့ၣ်ဒီး နကဲမးမ့ၢ်တၢ်ခိတၢ်နၢ်လဲၣ်. ပပာ်ပနီၣ်ဝဲနၤလၢဒုၣ်ဒါလီၤဝံၤလီၤသု, ပပာ်ဝဲနၤပလၢပယီၤသုးလီၤသု, ပှၤခးပယီၤသုးဘၣ်ဒီး နသးမ့ၢ်ပှံၤဒီး တၢ်ဆူးတၢ်ဆါမ့ၢ်လီၤဘၣ်နၤ, ခိဝံၣ်မ့ၢ်အီၣ်ဘၣ်နၤဘၣ်ဒီး ပဘၣ်ပာ်ပနီၣ်ဝဲနၤယဲန့ၣ်. အဃိန့ၣ် သုးခိၣ်အဲၣ်ခွံဒီးသုးမုၢ်သံၣ်ဘိဒီးပကတဲ PDF ဒီး ကမျၢၢ်ဖိအသုး သးဆံးတဂ့ၤ, သးဆံးတဂ့ၤ, သုဘၣ်သးဆံးနီတကဲဘၣ်. တၢ်မၤလၢသုမၤဝဲအံၤန့ၣ် ပထံၣ် တၢ်မၤတမံၤလၢသုဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်လီၤ. တၢ်မၤတခါအံၤသုမၤမ့ၢ်တၢ်ဖံးတၢ်မၤလၢအဘၣ်, ဒီးမ့ၢ်စ့ၢ်ကီးတၢ်ဖံးတၢ်မၤတခါလၢ ဂဲၤဆၢထၢၣ်ကဟုကယာ်ထံဖိကီၢ်ဖိလီၤ. တၢ်မၤယဲဝံၤခိၣ်နၢ်လၢသုးက့လွံၢ် အတမၤဝဲဘၣ်. အဃိန့ၣ် အိၣ်ဒီးပဝဲထံဖိကီၢ်ဖိ, အိၣ်ဒီးပဝဲကမျၢၢ်ဖိ, အိၣ်ဒီးပဝဲလၢအဂဲၤဆၢထၢၣ်ဟ့ၣ်လီၤသးန့ၣ် ပဘၣ်မၤလီၤအဃိတၢ်န့ၣ်, ဘၣ်ယစဲးဘၣ်အနၢ်လီၤ. တၢ်လၢ ပမ့ၢ်ဘါပယီၤန့ၣ်, ပယီၤန့ၣ်ကပာ်ပှၤလၢ ကုၢ်, ပယီၤန့ၣ်ကပာ်ပှၤလၢထွံၣ်, အဃိန့ၣ် အဝဲန့ၣ် ခိၣ်နၢ်လၢအဘါပယီၤစ့ၢ်ကီးဒီး ပတၢ်ဟဲနုာ်လီၤတဂၤဒီး ယတဖီၣ်ဒီးဖီၣ်လၢအသးဝဲယဒွးတဘၣ်, ဟဲနုာ်လီၤဝဲယဲနသ့ကီးမး ပှၤကညီန့ၣ် ပမ့ၢ်တဖီၣ်ဘၣ်န့ၣ် အဃိတၢ်န့ၣ် ယဲဒုးယစံးဘၣ်, ယပှၤကလုာ်ယပှၤကညီ ယသုးမုၢ်သံၣ်ဘိအဂဲၤဆၢထၢၣ်ခးပယီၤလီၤဒုး, ပှၤကဟဲထီဒါပှၤကကူးအၢကူးသီဘၣ်ဒုး, ပှၤလၢအကဘၣ်ကူးအၢကူးသီဝဲသ့ၣ်, ပှၤလၢအကဘၣ်ကူၣ်ဒီးဖးလီၤဝဲသ့ၣ် ခဲခဲမ့ၢ်ဆါတနံၤဒုၣ်ဒါနီၤ, ပယီၤသုးဒုၣ်ဒါမီၤစိရိၤသ့ၣ်တဖၣ် တမ့ၢ်အဝဲသ့ၣ်ကဘၣ်ကူးအၢကူးသီဒီးယပှၤကလုာ်ယပှၤကညီ ယသုးမုၢ်သံၣ်ဘိဘၣ်. ယပှၤကလုာ်ယပှၤကညီန့ၣ် ထဲပယီၤသုးကူးအၢကူးသီ ပယီၤသုးမၤသံမၤဝီမၤသရီသပၣ်မၤအၢမၤယံာ်ယံာ်ဆံးဆံးန့ၣ်ဘၣ်လံ. တလိၣ်ဘၣ်ခိၣ်နၢ်ကဘၣ်ကူးအၢကူးသီဒီးကဘၣ်ကျဲးစၢးကျဲၤဒီးတၢ်လၢဒၣ်အဝဲသ့ၣ်ဖီခိၣ်ဘၣ်. အဃိတၢ်န့ၣ် တၢ်ဖံးတၢ်မၤလၢအဝဲသ့ၣ်ကဘၣ်မၤခဲခဲအံၤန့ၣ် ကဘၣ်မ့ၢ်ပှၤကညီအတၢ်ဖံးတၢ်မၤ အပှၤကလုာ်အတၢ်ဖံးတၢ်မၤလီၤ. တမ့ၢ်ဘၣ် one two three ဒီးထံၣ်လီၤပယီၤသုးသံဒီး အချၢဃံနသးဒီးအဲၣ်ဒိးဝၤဘၣ်. ချၢဃံမ့ၢ်သးမ့ၢ်ဝၤန့ၣ် ဝၤလိၤလိၤဆူပယီၤသုးဒုၣ်ဒါအိၣ်န့ၣ်နီၤ. အဝဲန့ၣ် တဲဘျုးဘျုးလီၤ. မ့ၢ်ဒီးနၤဧၢ, ပှၤခးပယီၤဒီးကသးဟ့ကသးပှံၤဒီးကတၢၢ်န့ၣ်, ဒီးမ့ၢ်ဘူၣ်တၢ်ဒီးဟဲသၢနီၤ, ဟဲထီၣ်သၢ, မ့ၢ် နာ်က့လဲၤထီၣ်လၢပယီၤသုးအိၣ်ဘၣ်, ပယီၤသုးလၢအဟဲဆီလီၤအသးသ့ၣ်တဖၣ်န့ၣ်နီၤ, မ့ၢ်ဘူၣ်တၢ်န့ၣ် လဲၤခးလီၤပှီၢ်ဝံၤဖဲန့ၣ်, နဘၣ်ဒုးအိၣ်ဒီးလၢနထံလီၢ်ကီၢ်ပူၤဘၣ်. ဝံၤဒီးယ live မ့ၢ်ကချါချါ မတၤဟဲနုာ်လီၤဒီးယၤလၢ live တဂၤန့ၣ် ယတဖီၣ်လီၤအီၤနီတဘျီဘၣ်, မတၤတဂၤလၢယတသ့ၣ်ညါဘၣ်. ယဒိ live စိာ်ချါချါဖျါလၢပှၤဟဲနုာ်လီၤလၢ live တဂၤန့ၣ် မတၤလၢယသ့ၣ်ညါဘၣ်. ပှၤဆဲးယၤတဖျါဘၣ် ဟီယတဖီၣ်မညီနီတဂၤဘၣ် ဖျါလၢဖီၣ်လီၤအသး. အဝဲယအဲၣ်ဒိးတဲဘၣ်မလဲၣ်, ယနၢ်ဟူလၢ တၢ်သူၣ်ထီၣ်သးထီၣ် တၢ်ကူၣ်ထီၣ်ဖးလီၤတၢ် တၢ်တက့ၢ်နၤ ပသုးခိၣ်အဲၣ်ခွံဒီးအသုးမုၢ်သံၣ်ဘိဘၣ်ဘီဒုး, ဝံၤတတဲဒီး အဝဲ ပကတဲယၤလဲၣ်, တၢ်ဖံးတၢ်မၤသ့ၣ်တဖၣ်အံၤ ပမၤဒီး ပမၤတၢ်ဖံးတၢ်မၤလၢအဘၣ်လီၤဒီး ပမၤလၢတၢ်ဘျုးသဲစးလီၤဒီး ပတမၤတၢ်လၢကီၢ်သဲးလၢပကီၢ်အတၢ်ဘျုးဘၣ်အံၤ, ပမၤလၢပပှၤကလုာ်အတၢ်ဘျုးလီၤဒီး လိၣ်ကအုကသီသဲ ဒီးအဝဲန့ၣ်ညိနဘၣ်တဲသ့ဧါ, ပှၤလၢအကူၣ်အၢအပှၤကလုာ်န့ၣ် မတၤတဂၤလဲၣ်န့ၣ် အန့ၣ်ပတလိၣ်ထီအမံၤလၢၤဘၣ်, မ့ၢ်ဧါ. အဝဲန့ၣ် ပသ့ၣ်ညါလၢလၢပှဲၤပှဲၤလီၤ. ပှၤဒုးဝဲန့ၣ် တဲလီၤအသးလၢ မၤပှၤကလုာ်အတၢ်ဖံးတၢ်မၤ မၤအီၤမုၢ်ကျိၤဝဲၤပှဲၤအတၢ်ဖံးတၢ်မၤလီၤ တကးဒံးဘၣ်န့ၣ် မၤသံက့ၤအပှၤကလုာ်ဒၣ်ဝဲလီၤ. အတခးပယီၤနီတဒုဘၣ်, အခးက့ၤဒီးအပှၤကလုာ်လီၤ. နထံၣ်အခးပယီၤသံဧါ, အတခးပယီၤသံဘၣ်. အခးက့ၤအပှၤကလုာ်သံဟီ, တမ့ၢ်လၢအခးကီးသယါလၢပယီၤသုးနီတဂၤဘၣ်. အါတကဲနၢ်ဟူန့ၣ် အခးပှၤကလုာ်လီၤ. တခးဝဲသ့ၣ်လၢအစုဝဲနာ်က့ ခးဝဲဒၣ်စ့, နၢ်ဟူဧါ, ခးဝဲဒၣ်စ့ဖးဖးလီၤ. မတၤဟဲနုာ်ကိးယၤတဂၤဒ်လဲၣ် ယတသ့ၣ်ညါဘၣ်. ခွါဒိၣ်လ့စ့ဂၤန့ၣ် နကဲမတၤလဲၣ် နမ့ၢ်စ့လၢယၤ, ပှၤဟဲနုာ်ကိးယၤမ့ၢ်ကတဂၤလံ ဟဲနုာ်လီၤဘီ ယတဖီၣ်ဘၣ်ဘီဒုး ဟဲနုာ်လီၤတူၢ်, ဘီဒုးယတသ့ၣ်ညါဘၣ်နီၤ. မ့ၢ်ဆ့လီၤဆိသုသးဖဲအံၤ, ပှၤလၢအမ့ၢ်ထီဒါပယီၤသုး, ပှၤလၢအမ့ၢ်စံးလၤသးလၢအဲၣ်အပှၤကလုာ်န့ၣ်နီၤ comment ယၤသ့လီၤ. ပှၤလၢမ့ၢ်စံးလၤသးလၢအဲၣ်ပယီၤသုး, ဒီးပှၤမ့ၢ်စံးလၤသးလၢအဲၣ်ခိၣ်နၢ်လၢအမၤတၢ်တတီတလိၤဘၣ်န့ၣ်န့ၣ်, ဟးထီၣ်ဝံၤ, ယတလိၣ်ဘၣ်, ယတလိၣ်ယဒုးယဒါဘၣ်ယၤ, ယဟ့ၣ်တၢ်ကစီၣ်နီၤ, ယဟ့ၣ်တၢ်ကစီၣ် ယဒိတၢ်ကစီၣ်န့ၣ်နီၤ, ယထီဒါဝဲဒၣ်ပယီၤသုးမီၤစိရိၤ, ယထီဒါဝဲဒၣ်ပှၤလၢအမၤအၢမၤသီယပှၤကလုာ်, ယထီဒါစ့ၢ်ကီးခိၣ်နၢ်လၢအကူၣ်အၢကူၣ်သီဒီးယပှၤကလုာ်လီၤ နၢ်ဟူဧါ. ပပှၤကလုာ်ပပှၤကညီန့ၣ် ပမ့ၢ်တဂဲၤဆၢထၢၣ်အိၣ်ဃူအိၣ်ဖိး, ပမ့ၢ်တဂဲၤဆၢထၢၣ်ဆီၣ်ထွဲမၤစၢၤဘၣ်န့ၣ်နီၤ, ကလုာ်အဂၤန့ၣ် ကမၤလီၤမၢ်ကွံာ်အဝဲသ့ၣ်, ကလုာ်အဂၤန့ၣ် ကယီၢ်ဒ့တိာ်မဟါမၢ်ကွံာ်အဝဲသ့ၣ်လီၤ. အဃိန့ၣ် ဒ်သိးဒီးပပှၤကလုာ် သုတဘၣ်တၢ်မၤအၢမၤသီ, သုတဘၣ်တၢ်ထံၣ်ဆံးတၢ်ကွၢ်သလီၤ, အဝဲသ့ၣ်သုတဘၣ်အိၣ်ဝဲဒၣ်လၢပယီၤသုးသ့ၣ်တဖၣ် အတၢ်ပၢတၢ်ပြးဖးလၢာ်တဂ့ၤ. ပယီၤသုးအကဲအိၣ်ပှံၤဖျၢၣ်လဲၣ် သုးက့လွံၢ်န့ၣ် ဆီလီၤအသးပှံၤသိလဲၣ်, ပကယါကီၢ်ဖျၢၣ်ဒဲးလီၤ, ပကမၤကီၢ်ဖျၢၣ်ဒဲးလီၤ. နၢ်ဟူဧါ, တစံးနၤဘၣ်လၢကျဲမတၤဘိလၢအအိၣ်, ပှၤတလဲၤခးခိၣ်ထံ, ပှၤတလဲၤခးလၢသဝီဖိနီၤ, ဒီးသဝီဖိနာ်က့ ပှၤဟံးပလီၢ်ကိးဂၤဒဲးလီၤဒီး တဘၣ်ဟဲထီၣ်ဃုာ်ဒီးပယီၤတဂ့ၤ, တဘၣ်မၤဃုာ်ဒီးပယီၤတဂ့ၤ, တဘၣ်ဖီၣ်လိာ်သးစုဒီးပယီၤတဂ့ၤန့ၣ် ပှၤတဲလီၤဒီး တၢ်မ့ၢ်ကဲထီၣ်အသးမံၤမံၤ ပှၤတဲလီၤ, တဘၣ်ပာ်ဒံးပာ်ကမၣ်တဂ့ၤန့ၣ် အန့ၣ်ပှၤတဲလီၤ. ဘၣ်ဆၣ်သနာ်က့ အဝဲတၢ်သံဝဲတမ့ၢ်သဝီဖိဘၣ်မး, ပယီၤဖိ သဝီဖိတပာ်ဘၣ်. ပှၤဟ့ၣ်တၢ်ကစီၣ်န့ၣ် ပာ်ကွဲးလီၤလၢသဝီဖိန့ၣ် တမ့ၢ်ဘၣ်. အဝဲတၢ်န့ၣ်လီၤ. ပယီၤအဖိအမါ, ပှၤဆှၢဒၣ်အခိၣ်ဒိၣ်ကတၢၢ်အဖိအမါ လၢဖီၣ်လိာ်သးစုဒီးပယီၤသုးသ့ၣ်တဖၣ်န့ၣ်လီၤ. ပှၤဒ်မ့ၢ်မၤဝဲဒုး ဘၣ်မၤတလၢာ်လၢအဒံးချံညါ, နပာ်တ့ၢ်တသ့ဘၣ်. တၢ်လၢတၢ်မၤန့ၣ် မ့ၢ်ဟဲသးတထံၣ်န့ၣ် ယတဲနၤ တုၤလၢမ့ၢ်အိၣ်တ့ၢ်ဒီးဖဲတတိၢ်န့ၣ်ဟဲဒံး အဃိဒၣ်န့ၣ် ပမ့ၢ်ကူၣ်ပဘၣ်ကူၣ်တုၤလၢအဖျိးခဲလၢာ်လီၤ. နကိးယၤ ယတဖီၣ်ဘၣ်န့ၣ် နီတမံၤဘၣ်. အဝဲ ဖဲပဟ့ၣ်တၢ်ကစီၣ်အခါ ဖဲပတဲဖျါတၢ်အခါန့ၣ် ပတအဲၣ်ဒိးကိးၡိၣ်ၡိၣ် ပပာ်လီၤသး မ့ၢ်တၢ်လိၣ်မ့ၢ်အိၣ်န့ၣ် အဝဲ ဟဲထဲန့ၢ်အမံၤစ့လၢ အဝဲလၢ Messenger သ့ ဆၢတ့ၢ်န့ၢ်လၢတၢ်ကလုၢ်သ့လီၤ. ဘၣ်မနုၤလဲၣ်သးပှၢ်ဒီးဘၣ်နီၢ်သးဘၣ် တကၠီဒံးကၠီဒီဒံးဘၣ်ဘၣ်ဒီးနၢ်ဟူ တၢ်သံအဝဲန့ၣ်မ့ၢ်ပယီၤအမါလီၤ. လီၤတံၢ်ဝဲသ့ဝဲန့ၣ် ပယီၤသုးအမါဒီးအဖိ လၢအဖိဝဲနကွၢ်ကဒါဆံလဲၣ်န့ၣ်ထံၣ်ဂီၢ် တၢ်လၢ ဖိသၣ်ဝဲန့ၣ် နဆိကမိၣ်ယါလီၤ. နမ့ၢ်တကလဲၤခဲလၢာ်ခီဆံဘၣ်နသ့ၣ်ညါဂီၢ် အမီကဒါ တၢ်လၢပယီၤန့ၣ် ယတဲနၤ အမီကဒါနမီလၢာ်ဒၣ် ယတဲနၤ လၢဒိၣ်န့ၣ်နမီကဒါကူၣ်အၢကူၣ်သီကဒါလီၤ. အဃိန့ၣ်တၢ်မၤန့ၣ် ပမ့ၢ်မၤပဘၣ်မၤပာ်ဃုာ်ဒီးအချံခဲလၢာ်ခီဆံလီၤ. လိၣ်တဲက့ၤဘၣ်ထံထံ ဘၣ်မနုၤဃိလဲၣ်, ပှၤကညီမၤတက့ၤဘၣ်ဒုး, နလဲၤပာ်ပူၤ အဒံးချံန့ၣ် နပာ်ပူၤတသ့ဘၣ်တၢ်လၢပယီၤသုးသ့ၣ်န့ၣ်, အကွၢ်တဘၣ် ယကွၢ်လၢတၢ်ဂီၤမူလီၤ ဖိသၣ်နကွၢ်ဒီးအမဲာ်တိၢ်ဆံလဲၣ်လီၤ, တဘံၣ်လၢအမဲာ်နီတစဲးဘၣ် တပျံၤနီတစဲးဘၣ်, အခီပညီန့ၣ် ဖိသၣ်န့ၣ် ကမွဲကဒါ မံဒိၣ်န့ၣ် ကမီကဒါ, အဃိန့ၣ် ဒ်သိးပယီၤမၤပပှၤကလုာ်ဖိသၣ်ယံာ်ယံာ်ဆံးဆံးန့ၣ်နီၤ, ပဘၣ်မၤလီၤ နထံၣ်ဧါ, ပယီၤမၤဖိသၣ်န့ၣ် နထံၣ်ဂၤ တၢ်ဂီၤတၢ်ဖီၣ်သ့ၣ်တဖၣ်ဒီဒူၣ်လၢမၤဝဲယံာ်ယံာ်ဆံးဆံးန့ၣ်, ဖိသၣ်ညါသ့ၣ်ညါအခီၣ်ဘျဲး အခိၣ်ပြိၣ်နထံၣ်ဂၤ, ဖိသၣ်အိၣ်မးတအါလါဘၣ် အခိၣ်ပြိၣ်ဘၣ်ဃီန့ၣ် ပယီၤမၤဝဲန့ၣ်, ပယီၤသးကညီၤဂီၤဝဲန့ၣ်, ပယီၤသုးတသးကညီၤဘၣ်ဝဲ, ပယီၤသုးတသးကညီၤယပှၤကလုာ်ဘၣ်ဝဲန့ၣ် နထံၣ်ဧါ တၢ်ဂီၤတၢ်ဖီၣ်သ့ၣ်တဖၣ် ယဆိကမိၣ်ညီဟီၣ်ခိၣ်ဖိကထံၣ်ကိးဂၤဒဲးလီၤ ဖဲတယဲၢ်ဘၣ်ဝဲန့ၣ်လီၤ ဖဲပယီၤခးလီၤဝဲဒၣ်ဒီးကျိန့ၣ်, အခိၣ်နီၣ်ဝံၤပြိ, အပီၢ်ဖျိး, နထံၣ်ဧါ, အမိၢ်ဒၢနာ်က့သံ, ပူၤဒၣ်ဖိသၣ်ပိာ်မုၣ်, အခီကၢၢ်, အစုကၢၢ်, နထံၣ်ဧါ, မၤဝဲယံာ်ယံာ်ဆံးဆံးလီၤ. ပဝဲဒၣ်န့ၣ် ပမ့ၢ်ပှၤကညီလၢအသးကညီၤဒၣ်ဒ်နထံၣ်ဧါ. ပမ့ၢ်တသးကညီၤဒၣ်ဘၣ်န့ၣ် ပသူၣ်ပသးမ့ၢ်တအိၣ်န့ၣ်, ပယီၤအံၤ ဟဲထီၣ်ဘၣ်လၢပတၢ်လိၣ်, အဝဲပတသးကညီၤလၢၤဘၣ်, ခီဖျိပတသးကညီၤ, ပဒုၣ်ပဒါအဃိတသးအဃိန့ၣ် ပှၤလၢအဘၣ်ဒိကလဲခံန့ၣ် ပပှၤကလုာ်လီၤအဃိန့ၣ်, ပှၤလၢအမ့ၢ်အိၣ်ဃူပယီၤသုး, ပှၤလၢအမ့ၢ်အိၣ်ဃူပဒုၣ်ပဒါဒီး ပဆဲးဘၣ်ပနီၣ်နၤအဝဲသ့ၣ်အစုမုၢ်ကျၢၢ်လၢဒုၣ်ဒါလီၤဝံၤလီၤ. ယကထံၣ်လၢအဖီၣ်လိာ်သးစုဒီးအပှၤကလုာ်ဒီး စံးလီၤခးပယီၤကဒဲဒဲန့ၣ် ယတထံၣ်ဒံးမး. ယထံၣ်လၢပှၤမ့ၢ်မၤတၢ်မ့ၢ်တၢ်တီ ပှၤဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် ယထံၣ်လၢ ဃုထံၣ် ဃုသ့ၣ်ညါ ဃုလဲၤလး အပှၤဟံၣ်ဖိဃီဖိအိၣ်ဆိးတၢ်လီၢ်တၢ်ကျဲ ထိကျိၣ်ထိစ့ ကူဒီးဖးလီၤ ငါလီၤ မၤသံမၤဝီထီၣ်, ယထံၣ်ဘၣ်တၢ်သ့ၣ်တဖၣ်ယါန့ၣ်လီၤ. မ့မ့ၢ်တၢ်သ့ၣ်တဖၣ်လၢ ယကထံၣ်လၢ အဂဲၤဆၢထၢၣ်ဒီးမၤလၢတၢ်မ့ၢ်တၢ်တီ ခးဝဲလိၤလိၤဆူ ပယီၤသုးအိၣ်န့ၣ် ယထံၣ်ဘၣ်, နဆၢတၢ်မဲာ် ခိၣ်သးဃံလၢသးထီၣ်န့ၣ် နမ့ၢ်သးထီၣ်န့ၣ်နီၤ ခးလီၤက့ၤနီၢ်ကစၢ်နၢ်ဟူဧါ, ယဲယကစၢ်ဘၣ်ယဲ, ယတဲဒီးမ့ၢ်တၢ်တီဒီး ပှၤဟဲဆၢန့ၢ်အတၢ်ခိၣ်သးဃံလၢသးထီၣ်န့ၣ် နမ့ၢ်တစံၣ်နၤနဖျးလီၤက့ၤနကိာ်ဘိန့ၣ်နၢ်ဟူဧါ, လၢပယီၤန့ၣ် နကလဲၤသးထီၣ်လၢအမၤသံနပှၤကလုာ်န့ၣ် လဲၤဆၢန့ၢ်ဖဲန့ၣ် အတိၢ်လၢကထိန့ၣ်နၢ်ဟူဧါ, ဆၢလၢပယီၤသုးအိၣ်န့ၣ် တဘၣ်ဟဲဆၢလၢယအိၣ်ဘၣ်. ယတမ့ၢ်ဘၣ်ပှၤမၤမုၢ်ကျိၤဝဲၤကွာ်, ယတမ့ၢ်ဘၣ် NCA အပှၤဘၣ်, ယမ့ၢ်ဝဲဒၣ် ကီၢ်သူလ့ၤ, ယမ့ၢ်ဝဲဒၣ် ပှၤအဲၣ်ပှၤကီၢ်သူလ့ၤဖိ, ဘၣ်ဟဲဆၢန့ၢ်တၢ်သးထီၣ်ဘၣ်, ယတမၤအၢမၤသီယပှၤကလုာ်ဘၣ်, ယတကူၣ်အၢကူၣ်သီယပှၤကလုာ်ဘၣ်, လဲၤဆၢန့ၢ်ခိၣ်နၢ်လၢအကူၣ်အၢကူၣ်သီအပှၤကလုာ်အိၣ်န့ၣ်, နဆၢတၢ်ခိၣ်သးဃံလၢသးထီၣ် နက့ၤဆၢလီၤက့ၤန့ၢ်နဖိနမါန့ၣ်နၢ်ဟူဧါ, မ့မ့ၢ်နပိာ်ခွါလီၤက့ၤဆၢလီၤက့ၤန့ၢ်နဝၤပယီၤသုးသ့ၣ်တဖၣ်န့ၣ်, တၢ်လၢယၤယတဲဘျုးဘျုးမၤဘျုးဘျုးလီၤ. ဂဲၤဆၢထၢၣ်မၤလၢပှၤကလုာ်အိၣ်မ့ၢ်တသ့ဘၣ်, ဂဲၤဆၢထၢၣ်ခးပယီၤသုးမ့ၢ်တသ့ဘၣ်ဒီး လဲၤပိာ်အဝဲသ့ၣ်ခံန့ၣ်, အဃိ ပခးပဒုၣ်ပဒါဒီး သုမ့ၢ်တအဲၣ်ဘၣ် သုမ့ၢ်တလိၣ်ဘၣ်ဒီး ထံၣ်လီၤလဲၤပိာ်အဝဲသ့ၣ်ခံန့ၣ်မး. အန့ၣ်တလိၣ်ဘၣ်မး သုထံၣ်လီၤဒီးသုသးပှံၢ်ဒီးဘၣ်, သုဒဲးဃုမီထိၣ်ဖဲဒၣ်, ပှၤဟ့ၣ်ပလီၢ်သု ပှၤတဲပလီၢ်သုတကးဒံးဘၣ်န့ၣ် ယကနၣ်ဝဲတပာ်ဒီးယပှၤကလုာ်နီတဂၤမး, ပာ်ထဲယဒုၣ်ယဒါကလီၤမး, ဒီးတကးဒံးဘၣ်န့ၣ် နဟူဒီး ကူၣ်အၢကူၣ်သီ, မ့ၢ်စံးလီၤသးလၢကူၣ်အၢကူၣ်သီဒီးန့ၣ် မၤလိၤလိၤ, လဲၤလိၤလိၤ, ပှၤတဂၤလၢအဆၢန့ၢ်တၢ်ခိၣ်သးဃံလဲဂၤန့ၣ် ဃုထံၣ်သ့ၣ်ညါန့ၢ်ယၤထံၣ်ဧါ, ယကလဲၤဆၢတ့ၢ်န့ၢ်တၢ်ခိၣ်သးဃံလဲဆံဆဲဖျၢၣ်ဧါ, မ့ၢ် တၢ်ယဲယဲတကဲဘၣ်, ဒ်သိးပညီတဲသးဒီးန့ၣ် တမ့ၢ်ပလဲၤခးလၢ ပပှၤကလုာ် တမ့ၢ်ပမၤကတၢထီၣ်ကတၢလီၤတၢ်, ပမၤစှၤလၢပယီၤသုး, ပနီၣ်စံၣ်လၢပယီၤက့ၤလီၤဝံၤ, ပခးန့ၣ် ပခးဝဲဒၣ်ပဒုၣ်ပဒါလီၤ. တမ့ၢ်ပလဲၤခးဝဲဒၣ် ပပှၤကလုာ်ပပှၤကညီဘၣ်. အဃိန့ၣ် ไอ้ผู้ชายเหี้ยอะไร มันโซ่โหด โมโหเนี่ย เดี๋ยวกูจะ แม่งเหี้ย ယသးဃိဒီးကပညီတဂၤလၢဆၢန့ၢ်တၢ်ခိၣ်သးဃံလဲသးထီၣ်န့ၣ်, တၢ်တဂၤအံၤန့ၣ်လီၤ ဃုသ့ၣ်ညါန့ၢ်ယၤဘၣ်, ယကမၢ အသုးခိၣ်သုးနၢ်ယါလီၤက့ၤအီၤထံၣ်ဧါ, အသုးခိၣ်သုးနၢ်လၢအမံၤလၢ အဒိအမုၢ်လၢပှၤခးပယီၤဒီးတအဲၣ်ဘၣ်န့ၣ်, ယကမၢလဲၤထီန့ၢ်အသယဲဒီး ပယီၤအဆၣ်သၢပီလွံၢ်ပီ, ပှၤကညီလၢအိၣ်ဃူပယီၤန့ၣ်, သုလိၣ်ဘၣ်ပယီၤအဆၣ် ကလဲၤထီန့ၢ်သု, ပသုးခိၣ်အဲၣ်ကွံမၤန့ၢ်မး, ပယီၤအဆၣ်ဘျုးပီညါမး, သုမ့ၢ်အိၣ်ဃူပယီၤန့ၣ် ယကထီန့ၢ်သုလၢ သုကဲအခိၣ်အနၢ်သ့, ကလဲၤဟ့ၣ်လီၤသုဆၣ်ဝဲန့ၣ် ပအိၣ်မူ ပခးပယီၤတအဲၣ်, သူၣ်ထီၣ်သးထီၣ်ဘၣ်ဘၢဘၢ, ကလဲၤကလုၢ်လီၤန့ၢ်သုလၢပယီၤ အသယဲအလိၤန့ၣ်မး, ပှၤပနီၣ်န့ၣ်, ခိၣ်နၢ်လၢပယီၤခးပယီၤဒီးအသူၣ်ထီၣ်သးထီၣ်ကူၣ်အၢကူၣ်သီလီၤတၢ်န့ၣ်, ပတဘၣ်ဟ့ၣ်ဒီးလၢပပှၤကလုာ်ပပှၤကညီအသယဲလၢၤဘၣ်, ပကဘၣ်လဲၤဟ့ၣ်ဒီးက့ၤလၢပယီၤအသယဲအီၤ, ပကဘၣ်လဲၤဟ့ၣ်ဒီးက့ၤလၢ ပယီၤသုးသ့ၣ်တဖၣ်အလၤကပီၤလၢပယီၤသုးသ့ၣ်တဖၣ်အခိၣ်ကျၢၢ်လိၤအီၤ, မ့ၢ် တၢ်ဟဲထီဒါဘူၣ်ဂၤလီၤ. ပှၤခးပယီၤသုးမး ပှၤခးကီၢ်သဲးလၢသဝီဖိလဲၣ်, ဟဲထီဒါမံဘူၣ်န့ၣ် ဟဲထီဒါဟီ, နဟူဧါ, သုမ့ၢ်ပာ်ဒံးလၢပယီၤသုးဘၣ်ဒီး, ပယီၤသုးသ့ၣ်တဖၣ်ဒီး, ပထံၣ်ဘၣ်လၢပပှၤကလုာ်န့ၣ် ပကဲနၢ်ကု ပသံဘၣ်ဝီအါထီၣ်အါထီၣ်န့ၣ် ကွၢ်လိယဝဲသုးက့အဂုၤအဂၤ ခိၣ်နၢ်သ့ၣ်တဖၣ်ဂဲၤဆၢထၢၣ်န့ၣ်မး အခးပယီၤသုး အစံၣ်လီၤခးပယီၤသုးဒီးအပှၤထံဖိကီၢ်ဖိ အဖီၣ်တၢ်စုကဝဲၤ ဂုာ်ဂုာ်ကျုၤကျုၤ အမၤလၢအပှၤကလုာ်အဂီၢ်လီၤ. အတမၤတၢ်လၢပယီၤသုးသ့ၣ်တဖၣ်အဂီၢ် အတမၤတၢ်လၢမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်ဘၣ်. အဃိန့ၣ် တဘၣ်နၢ်ဟူလၢကူအၢကူသီ တၢ်တဘၣ်နၢ်ဟူလၢ ကူမၤဝဲဒၣ်သုးခိၣ်အဲၣ်ကွံဒီး PDF ဒီး ကမျၢၢ်ဖိအသုးတဂ့ၤ. နၢ်ဟူဧါ. တမ့ၢ်သုစံၣ်လီၤခးဝဲဒၣ်သုဒုၣ်သုဒါဘၣ်. ပပှၤကလုာ်လၢအအဲၣ်အထံဖိကီၢ်ဖိ စံၣ်လီၤခးဒၣ်ဝဲလီၤ. နၢ်ဟူဧါ. သုမ့ၢ်တခးဘၣ်ဒီးအိၣ်ဃဲး, သုကွၢ်မ့ၢ်တကဲဘၣ်ဒီး သုမ့ၢ်ထံၣ်ပယီၤသံဒီးမ့ၢ်ဃုလၢသုခိၣ်, ဒီးသုမ့ၢ်ဘၣ်ကီဘၣ်ခဲဃုာ်ဒီးအဝဲသ့ၣ်ဒီး မၤဃုာ်ဒီးအဝဲသ့ၣ်ဒီး နီၣ်ဝဲအဝဲသ့ၣ်က့ၤလီၤ. ဒ်သိးဒီး သုတဃုဃုာ်လၢသုခိၣ်သးဃဲၤကျါတဂ့ၤ, တမ့ၢ်သုဆၢအါထီၣ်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 ဘၣ်. သုမၤတၢ်အံၤ သုမၤမနုၤအတၢ်ဖံးတၢ်မၤလဲၣ်. သုပှၤကလုာ်ခိၣ်နၢ် သုပှၤကလုာ်ဂဲၤဆၢထၢၣ်မၤတၢ် နီၣ်ဖျီဝံၤပယီၤဒီး ဘၣ်ဒိသုသူၣ်သုသး ဘၣ်ဒိသုစံးဘှါယ့ သုပှၤကလုာ်အတၢ်သံသးပှၢ်အိၣ်တခါဟီအံၤ မ့ၢ်ပဃ့ထီၣ် ပသံကွၢ်တဘၣ်ဃးဒီးလၢအုၣ်သးသ့ၣ်တဖၣ်, ပယီၤသုးသ့ၣ်တဖၣ် ကဘၣ်လီၤက့ၤအဘူးအလဲသ့ၣ်တဖၣ်, သုချၢဃံတသးနီတဂၤ, တဃုလၢသုခိၣ်နီတဂၤ, အဝဲဃုဒီးလၢသုခိၣ်လံဧါ. မ့ၢ်ဃုဒီးလၢသုခိၣ်ဒီးသုတီအီၤမ့ၢ်တနံၣ် သုဝံအီၤမ့ၢ်တနံၣ်ဘၣ်ဒီးနၢ်ဟူဧါ. ခူၣ်လီၤပာ်ဝဲက့ၤဖဲသုဟံၣ်ကလၤဒ့မူန့ၣ်, နၢ်ဟူဧါ. မ့ၢ်ယတဲအါတဂ့ၤအီၤ, တၢ်လၢယၤအံၤ ယတဲတၢ်တဘီန့ၣ် အဆၢထၢၣ်တကဲး, ယတဲတဘီန့ၣ် အဆၢထၢၣ်တကဲးလီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါဝဲထံဖိကီၢ်ဖိ ကမျၢၢ်ဖိသ့ၣ်တဖၣ် လၢပှၤလၢအစံးတ့ၢ်လီၤအသးလၢခိၣ်နၢ်တဂၤန့ၣ် အထံၣ်ဒီးဝဲသုးခိၣ်အဲၣ်ကွံအတၢ်ဖံးတၢ်မၤ, အထံၣ်ဒီးဝဲပယီၤသုးသံတဘီန့ၣ် ယနၢ်ဟူ အသွံၣ်ဒိၣ်ကွဲးတဲာ်ဧါန့ၣ် ကခးလီၤဝဲလီၤမ့ၢ် အပှ့ၤဒီးသပှၢ်လီၤ. နၢ်ဟူဧါ. နပှ့ၤဒီးနတပှ့ၤလၢနပှၤကလုာ်သံဒီးနကခးလီၤပယီၤဘၣ်. နပှ့ၤဒီးလၢပယီၤသုးသံဒီးနကခးလီၤကဒါက့ၤနပှၤကလုာ်ဒီး မ့ၢ်ဘူးဒီးယၤသု. နမ့ၢ်စံးလီၤတၢ်လၢပာ်ကီၤနၤလၢဖိခွါဒီးယၤလၢ ပှၤလၢအဘူးဒၣ်ဝဲ, တမ့ၢ်နစံးလီၤသးလၢနပာ်ကီၤနၤလၢဖိခွါနလဲၤယါလီၤလၢ ထံဖိကီၢ်ဖိဘၣ်. ပှၤလၢနကဘၣ်ယါန့ၣ်နဒုၣ်နဒါလီၤ. နအၢၣ်လီၤအီလီၤတ့ၢ်နသးခါဒီးယါလီၤ. နကမ့ၢ်ပှၤတဂၤလၢအမၤတၢ်လၢထံကီၢ်ဝဲဘၣ်, နကမ့ၢ်ပှၤတဂၤလၢအမၤတၢ်လၢပယီၤသုးအဂီၢ်လဲၣ်, ဆိကမိၣ်မ့ၢ်ထံနီၤ. တၢ်လၢပှၤဖီၣ်တၢ်စုကဝဲၤ ပှၤအၢၣ်လီၤအီလီၤသးခါန့ၣ်, ပှၤတလဲၤအၢၣ်လီၤအီလီၤသးလၢပှၤကမၤတၢ်လၢ ဒုၣ်ဒါတၢ်ဖံးတၢ်မၤနီတဂၤဘၣ်. အဃိန့ၣ် နသုမ့ၢ်ထံၣ်ဝဲတၢ်ပယီၤသုးသံဖဲသုးက့လွံၢ်, ဖဲပထံလီၢ်ကီၢ်ပူၤန့ၣ် နသုကဘၣ်ဟ့ၣ်လၢ ခၢၣ်တၢ်လၤကပီၤဟီ အဝဲ နၢ်ဟူတဘီဒီး သူၣ်ထီၣ်သးထီၣ် ကူၣ်အၢကူၣ်သီဒီးတၢ်ကမၤဒီးတၢ် မၤမံကၠီဒီး မၤမံကၠီဒီး နမ့ၢ်ဘူးဒီးဘၣ်ဘၣ်ညါထံၣ်လီၤလၢနီၢ်ကစၢ်န့ၣ် နၢ်ဟူဧါ. တလိၣ်ဘၣ်ဘၣ်ဟးငါလီၤမညီဆူန့ၣ်ဆူန့ၣ်ဘၣ်, ထံၣ်လီၤလၢနီၢ်ကစၢ်လိၤလိၤလီၤဝံၤလီၤ. ပညီဝဲဒုး ပညီတငါလီၤမညီဘၣ်. ပှၤထံၣ်လီၤလၢပှၤနီၢ်ကစၢ်, ပှၤယါလၢပှၤနီၢ်ကစၢ်လီၤ. ပှၤယါဒုၣ်ဒါလၢပှၤနီၢ်ကစၢ်လီၤ, ပှၤတလဲၤယါဒုၣ်ဒါလၢဒါန့ၣ်ဘၣ်. အဝဲ ယနၢ်ဟူယခိးကနၣ်ဒံးတၢ်ကစီၣ်ဒံး, ယခိးကနၣ်တၢ်ကစီၣ်လၢ ပှၤကမၤလီၤယကလဲၣ်ဝဲန့ၣ် တၢ်ကမၣ်တအိၣ်နီတမံၤဘၣ်, ပပှၤကလုာ်ပပှၤကညီအတၢ်ကမၣ်တအိၣ်နီတမံၤဘၣ်, ပပှၤကလုာ်ပပှၤကညီဂဲၤဆၢထၢၣ်မၤတၢ်မ့ၢ်တၢ်တီမၤတၢ်လၢတၢ်ဘျုးသဲစးအဖီခိၣ်လီၤ. တမၤဝဲဒၣ်ဒုၣ်ဒါတၢ်ဖံးတၢ်မၤ, တမၤဝဲဒၣ် စံးဘှီယၤကျိၤအကျဲဘၣ်, တမၤသံအပှၤကလုာ်ဘၣ်, မၤသံဝဲဒၣ်ပယီၤလိၤလိၤလီၤ. အဃိတၢ်န့ၣ် တဲသုပှဲၤလီၤ. တၢ်ပိာ်ဝံၤဒီး မ့ၢ်ယဒိ live ပပီ ပှၤဟဲဆဲးယၤဒီဒူၣ်ဒီထၢ အဘၣ်ပနုာ်လၢယတသ့ၣ်ညါဘၣ်. အထီၣ်ဖီဒီးလၢယအိၣ်အသၢ ယကလဲၤကွၢ်ယဝဲထံၣ် နၢ်ဟူဧါ. ယွၤဆိၣ်ဂ့ၤကိးဂၤဒဲးလီၤ. အဃိန့ၣ် ဆဲးန့ၢ်အ live စိတခါဝံၤလၢ ခိၣ်နၢ်လၢအတစံၣ်နာ်ဝဲဒၣ် သုးခိၣ်အဲၣ်ခွံလၢအတၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီအခးဝဲဒၣ်ပယီၤသုးသ့ၣ်တဖၣ်န့ၣ် အမ့ၢ်တစံၣ်နာ်ဝဲဒၣ်န့ၣ် မ့ၢ်ဆဲးဃီၤလၢဒ့မုၢ်သုးက့လွံၢ်ယၤဝံၤ ဒ့မုၢ်သုးက့လွံၢ်ကသံကွၢ်ဘၣ် ဃုလၢအခိၣ်သးဃုလဲၤဒ်လဲၣ် ဘၣ်ဝံဘၣ်ယီၤဝဲဃုယၤလဲၣ် အပှၤကလုာ်သံယၤလဲၣ် ယကသံကွၢ်ဘၣ်. ယထံၣ်ထဲပယီၤသုးသံဒီး ယသးခုလၢပယီၤသုးသ့ၣ်တဖၣ်လၢဟဲထီၣ်ဒီးကၠီၣ်ဒီးတၢ်စုကဝဲၤ သံန့ၣ်စှၤဒံး, ပယီၤသုးသံစှၤဒံး, ပယီၤသုးကိးဂၤဒဲးလၢသုးက့လွံၢ်န့ၣ် ကဘၣ်သံကိးဂၤဒဲးလီၤ မံၤလိာ်လၢအလၢာ်န့ၣ်, တဘၣ်ပာ်မူနီတဂၤဂၤဘၣ်. တဘၣ်ကူၣ်အၢကူၣ်သီတဘၣ်, ပှၤလၢအဂဲၤဆၢထၢၣ်လၢတၢ်ဘျ့သဲစးနီတစဲးဘၣ်. ပှၤလၢကဘၣ်ကူၣ်အၢကူၣ်သီဒီးဝဲန့ၣ် လဲၤဃုခွဲးခွးဘၣ်ယိၣ်သုးသ့ၣ်တဖၣ်လၢဟးထူလၢအသးလၢ ပပှၤကလုာ်ပပှၤကညီအသိးအကျါနၢ်ဟူဧါ. ပှဲၤလီၤ. သးပူၤဝံၤတကဂဲၤဆၢထၢၣ်မုၢ်ဆ့ၣ်တၢ်ဒံးဘၣ်နၢ်ဟူဒၣ်ညါ မၤမ့ၢ်အါကဲး ပှၤကလုာ်တၢ်မၤမၤတသ့, မၤပယီၤသုးတၢ်မၤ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 , ပှၤကလုာ်သံ ချုးဃံတသးဘၣ်, ပယီၤသုးသံအချုးဃံသးလီၤ. သးမ့ၢ်အါ, သးစှၤဒံးဒီးတဘျီန့ၣ် တသးထဲချုးဃံဘၣ်, ကသးဃုာ်ဒီးမဲာ်တိၢ်, နၢ်ဟူဧါ. အိၣ်ကတဲာ်ကတီၤဘၣ်ဆၢသ့ၣ်သး, ပယီၤသုးသ့ၣ်တဖၣ်န့ၣ် သုမ့ၢ်အိၣ်ဃူန့ၣ် သုကဘၣ်ယၤန့ၣ်လီၤ. သုမ့ၢ်တအိၣ်ဃူပယီၤသုးဘၣ်ဒီး သုမ့ၢ်ဂဲၤဆၢထၢၣ်မၤ သုပှၤကလုာ်အတၢ်ဖံးတၢ်မၤန့ၣ်, ပယီၤသုးသ့ၣ်တဖၣ်န့ၣ် ကဘါထီၣ်က့ၤသုလီၤ. အဝံၤ သုမ့ၢ်အိၣ်ဃူပယီၤသုးဒုး နၤယၤ, ပယီၤသုးတဖၣ်ကယါထီၣ်က့ၤလၢသုလီၤ. နၢ်ဟူဧါ, သုမ့ၢ်တနာ်ယၤခိးကွၢ်လီၤဝံၤလီၤ. တၢ်လၢပယီၤသုးန့ၣ် တမ့ၢ်ပမိၢ်ပပၢ်ဘၣ်, တမ့ၢ်ပပှၤကလုာ်ပပှၤကညီဘၣ်, ပတဘၣ်အိၣ်ဃူဘၣ်. ပှၤလၢပဘၣ်အိၣ်ဃူ ပှၤလၢပဘၣ်ကဟုကယာ်န့ၣ် ပပှၤကလုာ်ပပှၤကညီလီၤ. တိၢ်နီၣ်န့ၣ်နၢ်ဟူဧါ.